အီမ့ၤအီ, ကဲမတၤကဘၣ်ယွၤနီၤ. ဥရောပသာတဲဝဲဒၣ် ကိုယ့်ဘုရားနဲ့ကိုယ်စား, အစ္စလာမ်ဘၣ် ဗုဒ္ဓဘၣ် အီၣ်ကျဲဘၣ်. ကဲဆိၣ်ဂ့ၤနီၤ, အဲၣ်ဆူညါဒိၣ်မးလီၤ ဆိၣ်ဂ့ၤဘၣ်တၢ်အီၣ်လၢပဂီၢ်သ့ၣ်တဖၣ် ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ဆိၣ်ဂ့ၤလၢကတၢၢ်ဒီးအီၣ်လၢပဂီၢ်, ဒီးဒ်န့ၣ်အသိး ပဟဲလၢပထူမုၢ်တဖိသ့ၣ်ကျါဒီး အဝဲသ့ၣ်တူၢ်လိာ်ခီၣ်ဆၢဘၣ်တၢ်အီၣ်အဃိသတးန့ၣ် ပစံးဘျုးဒိၣ်မးလီၤ. ဆိၣ်ဂ့ၤမၤစၢၤဘၣ်အဝဲသ့ၣ်တအိၣ်နီတဂၤဒဲးအဃိဒီး ပဒီပုၢ်ဝဲၢ်သ့ၣ်တဖၣ်လၢ ဟဲအိၣ်သကိးသ့ၣ်တဖၣ်အံၤ လၢ ကပူၤဖျဲးဒီးတၢ်ကိးမံၤဒဲး တၢ်တြီမၤတၢ်စ့ၢ်ကီးန့ၣ်တက့ၢ်. ပှၤအခီဖျိနကွၢ်စံးဘျုးဘၣ်တၢ်ဝဲစီဆှံအလီၢ်ပစၢ်ဧၢ, အၤမ့ၣ်. ကဲ, ကအီၣ်မ့ၤဧါ, နကအီၣ်ယၤ, သုးခိၣ်ဖးဒိၣ်, သုးခိၣ်ဖးဒိၣ်မူဒါန့ၣ်. အီၣ်မ့ၤ, အီၣ်မ့ၤ, အီၣ်မ့ၤ. တဘျီလီၤခီပူၤလီၤ. တၢ်ဆိၣ်ဂ့ၤလီၤ ပတုၤလၢ တကယဲၢ်တၢ်လီၢ်တတီၤလၢတၢ်မဲာ်ညါတီတီ, ဒီး ပအီၣ်ဘၣ်မ့ၤစ့ၢ်ကီးလၢပပှၤသုးမုၢ်သုးဘိသ့ၣ်တဖၣ်အဟံၣ် အမ့ၢ်အဒဲအဘါဒၣ်အံၤန့ၣ်နီၤ, ဒီးအီၣ်ဘၣ်ဒ်သိးအဝဲသ့ၣ်အီၣ်ဘၣ်အသိး, ဒီးတၢ်အီၣ်သကိးအီသကိးပိာ်စၢ်ဒ်အံၤန့ၣ် အဝဲသ့ၣ်ဘၣ် ကိးမုၢ်နံၤကိးမုၢ်နံၤမ့ၢ်နီၤ, ဒီး သုကထံၣ်ဘၣ် ပိာ်စၢ်ဝဲလီၤ. ဖဲတနံၤညါန့ၣ် ဆီညၣ်, ဆီညၣ်န့ၣ် ညၣ်ဒုလီၤ, ညၣ်ဒၢ, ညၣ်ဒၢ, အလီၤပ့ၤမၤတၢ်လီၤ, နဖီၣ်ဖဲအဘ့ၣ်အမဲာ်သၣ်လီၤန့ၣ်လီၤ. ဒီးပသးခုလၢပထံၣ်ဘၣ်ကနီယံၤနီၤ, ပှၤသုးဖိန့ၣ်န့ၣ် တူၢ်ဆါခီၣ်ဆါသး လၢတၢ်မဲာ်ညါန့ၣ်နီၤ, ဒီး ဆီညၣ်ဒ်အံၤဒ်တအိၣ်ကိးမုၢ်နံၤဘၣ်, မူတိၢ်, အိၣ်လၢဟဲလီၤတဘျီဘျီလီၤ, လၢတဘျီဘျီလီၤ, မၤတပၢၤမး နီတအဖးဒိၣ်မးလၢခုတဘၣ်ဘၣ်န့ၣ်, အဝဲကွၢ်တၢ်တတီၤလံနီၤ, အိၣ်ဒံးတတီၤခံတီၤဒံးလၢတၢ်မဲာ်ညါန့ၣ်, ကီၢ်သူလ့ၤတၢ်အီၣ်နီၤ, ဟဲက့ၤအီၣ်ပၠးလၢကစၢ်န့ၣ် ပှၢ်ဝံၣ်တပှၢ်, ဒီးနမ့ၢ်ထံၣ်လၢစံးဒံးဒ်န့ၣ် ကမၤမၤဆူၣ်လီၤလီၤ, နက့ၤလၢစံးဒံးဒ်ကမၤမၤဆူၣ်လီၤလီၤ, အါန့ၣ်လီၤလီၤ. ကိၢ်ကိၢ်လၢၤလၢၤ ဝံၣ်ဝံၣ်ဘဲဘဲ. မိၢ်ဝ့သၣ်ဒဲရၣ်အံၤ, ပျီပျီလီၤ, အကထံၣ်ဝံၤနာ်က့န့ၣ် ကဂ့ၤဒိၣ်ဘၣ်, ကွၢ်မ့ၢ်န့ၢ်ဘၣ်တၢ်ကီတၢ်ခဲနီၤ, ဟဲကိးဘၣ်နီတမံၤ, နမ့ၢ်ဟဲက့ၤဘၣ်တၢ်ယီၤခါန့ၣ်, ကလီၤဝဲနၤလၢတၢ်မဲာ်ညါလၢနပၤအံၤတဲနၤ, တိၢ်တၢ်န့ၣ်မ့ၢ်တလဲၤလီၤဝဲန့ၣ်, ကမၤယါန့ၣ်ဝဲ, လီၤစံလီၤ မ့ၢ်စံတခါန့ၣ် နကထီၣ်တၢ်ဝဲမ့ၢ်တန့ၢ်ဘၣ်, ယတဲနၤ, လၢပှၤမၤစၢၤက့နီၤ ယတဲနၤ, အဝဲခဲန့ၣ်ခါန့ၣ် ဖိအစၢ်ယါအိၣ်မးခဲန့ၣ်, ယလဲၤတၢ်မဲာ်ညါခဲန့ၣ်, ဖိစၢ်ယါအိၣ် ပှၤတယီၤတပျးစၢ်ယါဒံးဘၣ်, ယထိဘျီဃီလၢပှၤအိၣ်နီၤ လၢပှၤအိၣ်ကီၢ်ချၢနီၤ, ဆိးထီၣ်ဆိးဘၣ် ယဟံးက့န့ၣ်လၢတၢ်မၤဘူၣ်က့လီၤနီၤ, ယဟံးဆိတၢ်မၤဘူၣ်က့ ဘျီဒုးတုၤလၢပှၤဆှၢန့ၢ်ယၤလၢန့ၣ်ဘျီန့ၣ် ယလီၤလီၤ, ယဒုးထံၣ်ဒီး ပှၤခိၣ်ပှၤနၢ်လၢအိၣ်တၢ်မဲာ်ညါန့ၣ် အတဲ, နမိၣ်သးတဲ နမိၣ်သးအီၣ်ဒ်လဲၣ်မ့ၢ်ဧါ, မိၣ်သးအီၣ်မူၤတိၢ်ဧါ မိၣ်သးအီၣ်မ့ၢ်တလဲၤယါ, အန့ၣ် ယလဲၤမၤစၢၤတစှၤယံၤဘၣ်တၢ်ဒ်န့ၣ်, ယမၤဖျါတဘူၣ်ဘၣ်, ယဒွးလၢ ပှၤလၢမၤဖျါမၤဖျါတၢ်ဝဲမ့ၢ်ဧါ, ယဲဒီးယကမၤ, တၢ်ဘံၣ်တၢ်ဘၢတနီၤ လၢပမၤဖျါတဘူၣ်ဘၣ်အဃိန့ၣ် တၢ်ဖိတၢ်လံၤကဟဲလီၤလၢအသီသီတအိၣ်လၢၤဘၣ်. ပမ့ၢ်မၤဖျါန့ၣ် ပှၤအဲၣ်ဒိးထံၣ်လၢ ပမ့ၢ်လီၤလၢတၢ်ကစီၣ်န့ၣ် ပှၤထံၣ်အီၤ ပှၤလဲၤတုၤမး ကန့ၣ် ပမ့ၢ်မၤဒ်န့ၣ်န့ၣ် ဝဲဒၣ်သ့ၣ် ပအိၣ်ထံဆၢကီၢ်ဆၢမ့ၢ်ဧါ ပတၢ်ဘၣ်ယိၣ်အိၣ်က့ၤ လိာ်ဒၣ်မ့ၢ်တမၤဒိဝဲဒၣ် လီၢ်ကဝီၤတၢ်ဘံၣ်တၢ်ဘၢ မ့ၢ်တမၤဒိဝဲဒၣ် ပတၢ်ဘံၣ်တၢ်ဘၢန့ၣ် တၢ်ပာ်တၢ်တီၢ်လီၤမ့ၢ်ဂ့ၤ တၢ်ကစီၣ်မ့ၢ် ပမၤအီၤသ့လၢၤဘၣ် မ့ၢ်တမၤဒိတၢ်နီတမံၤန့ၣ် နီၢ်နီၢ်န့ၣ် ပှၤသုးဖိန့ၣ် ဘၣ်သးဆှၢတၢ်တၢ်မူန့ၣ် ခီဖျိလၢနီၢ်ကစၢ်တၢ်ဒီသဒၢလိာ်သးယဲ တၢ်ဘံၣ်တၢ်ဘၢအဂီၢ်ယဲအဃိန့ၣ် ပဆှၢဘၣ်နီၢ်နီၢ် အိၣ်လၢကီၢ်ချၢသ့ၣ်တဖၣ် ပဘၣ်နၢ်ပၢၢ်ဆီတခီသးဘၣ်န့ၣ် နာ်က့ ယလဲၤဒိတၢ်ဂီၤန့ၣ် ပှၤဖ့ၣ်ဒုးဒိယၤခဲလၢာ်လီၤ. အဘၣ်မလဲၣ်န့ၣ် ယတဲယတလီၤတၢ်ကစီၣ်ဘၣ်. ပဆှၢလၢပတကိးလၢမၤစၢၤတၢ်ဒိၣ်လီၤ. နာ်က့ဒ်သိးယၤ ယမ့ၢ်တ့ထီၣ် ယမ့ၢ်လီၤလၢပှၢ်တၢၢ်အံၤတဲနၤ ပှၤကလၢ်ယၤန့ၣ်ဒီဒူၣ်မး, တၢ်အဝဲ ယမုၢ်ဖါတံၢ်သ့ၣ်အိၣ်ကီၢ်ချၢဒီဒူၣ်ဒံးဒံးဧါ, တဲဝဲမၤနမ့ၢ်လီၤန့ၣ် လၢအမဲရကၤ Canada, Australia ဘျီဒီးလၢကီၤလၤသူကွၢ်မနၤ အအိၣ်ဖဲလဲၣ်က့ၤလဲၣ် နတဲလီၤ ယစုယမျိုးန့ၣ် တၢ်မၤ ယတကး မုၢ်ဂၤတဲဝဲန့ၣ် အဝဲဒၣ် ကျိၣ်စ့န့ၣ်မ့ၢ်တၢ်ရ့ဒိၣ်ဘၣ် တမ့ၢ်တၢ်ရ့ဒိၣ်လၢအဂီၢ်အီၤသ့ၣ်ဂီၢ်ဘၣ်န့ၣ်, တၢ်ဂၤမ့ၢ်တၢ်ပာ်လီၤ ကမၢကမၣ်အံၤန့ၣ်, တၢ်နကန့ၢ်ဘၣ်တၢ်တခါ နဘၣ်ပာ်ဖျါပသ့ၣ်တၢ်ခဲလၢာ်ဘၣ်. ဒီးဖဲပှၤထီၣ်သီတၢ်န့ၣ် ယတဲနၤ ပၢ်ဒီးယဂီၤက့ၤဒံးဧါ, ပၢ်ဒီးယဂီၤလီၤ ယတဲ ထူဘီတဲကတၢၢ်ဒီး တၢ်ဂီၤခါလီၤဒံးတဂ့ၤမး, အဒိပှၤမ့ၢ်က့ၤသူသးမ့ၢ်လၢမးဒီးမ့ၢ်လီၤဒီးလီၤယါန့ၣ်, ဘၣ်ကိၢ်ဘၣ်ဂီၤလၢကဘီယူၤကဟဲမနုၤကဟဲက့ၤယါန့ၣ်, မ့ၢ်ဝဲလၢ ကဟ့ၣ်မးတတုၤလၢလီၢ်န့ၣ် ပှၤလီၤ ဝ့ၢ်ကယၢ် ယတကျၢၤတၢ်နီတဘၣ် ယတဲ ယတဲလီၤ ယတဲ ယတလီၤဘၣ် တလီၤဘၣ်လီၤ ယၤယတဲ တၢ်န့ၣ်န့ၣ် ပှၤအိၣ်လၢ ယိၤဂီၤတခီညါဒီး ဘူၣ်ဘူၣ် ပှၤမ့ၢ်ဒိဝဲဒၣ် live လွဲဝဲန့ၣ် live show မးတခါန့ၣ် live show ဝဲဒၣ်န့ၣ် အဃိန့ၣ် live show တဘျီဃီ direct လီၤ direct လီၤ ပှၤထံၣ် direct လီၤ ကွၢ်တခါ ကဲဘၣ်မ့ၢ်တသူၣ်ခုသးခု တၢ်နကဲကဲဘၣ်မ့ၢ်တဘျီဘျီတညီယဘၣ်နီၤ ဘၣ်က့ၤဒၢးကဘီယူၤန့ၣ် ဘၣ်က့ၤဒၢးမၠးကဘီယူၤ ဘၣ်ဒၢးမၠးချံမ့ၢ်ထီၣ်ကုၢ်ထီၣ် နက့မုၢ် အဲကလၢသုယိၤကီၢ်ဖဲ ဘၣ်ယတနၣ်ရံၣ်မးတအိၣ်ဝဲဒၣ် ဖုလီၤတဂၤ သရၣ်ဖိလၢတဟဲဘၣ်လီၤ အဝဲနာ်က့လီၤဘှံးတၢ် ယၤဒ်သးဆူၣ် သးဒ်ဆူၣ်ဒီးယ ပှၤလၢကကိးနဖုလီၤပာ်ပာ်ပာ် မုၢ်နၤကဘၣ်ကိး ပှၤထီၣ်သီတၢ်ဝံၤဘျီန့ၣ် ယကံၣ်ထီၣ်ထံၣ်လီၤအါဒံးဧါ ယလီၤဘှံးကလဲၣ်သ့ၣ်ညါဘၣ် ယလီၤပဲဖးလၢ်ဘျီဃီ တၢ်ကိၢ်လၢ ယကိးကသံၣ်သရၣ်န့ၣ် တဲဆဲးဒ်ယသံၣ်ဖးဒိၣ်ဘျဲၣ် မ့ၢ်တဲသးတချုးသး လီၤဆီအံၤကစၢ်ဆဲးလီၤ ဆဲးမးတဝံၤတဘၣ် ယဆဲးကသံၣ်တဝံၤတဘၣ် ပှၤတဲလဲၤဟံးန့ၢ်တၢ်လၢအဝဲဒၣ်သ့ၣ်ဘ့ၣ်တၢ် ဆဲးလီၤဝဲကသံၣ်ဖးဒိၣ်စ့လီၤလီၤဝဲဒီးတဲလီၤ ယတဲ တၢ်လၢပှၤကညီန့ၣ် တၢ်အဝဲတၢ်သူၣ်ဆူၣ်သးဆူၣ်မးနီၤ နမ့ၢ်အဲၣ်နပှၤကလုာ်ခဲအံၤန့ၣ် ယတဲနၤ မ့ၢ်အိၣ်နီၢ်ကိးဂၤဒဲးဒ်ယမိၢ်